ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်, ယဟဲက့ၤဝဲနုာ်လီၤကဒါက့ၤ လၢ Karen Knowledge Talk တဲဘၣ်နုာ်လီၤသးတစဲး ဒီပုၢ်ဝဲၢ်မုၢ်ကအု, ယတဲဒၣ် ယဆိကမိၣ်လၢပှၤကညီလၢအကွၢ်ဝဲကျါဒီး အကသ့ၣ်ညါဝဲလီၤနီၤ. ယတဲတဲတဲပသံတၢ်လဲၤဖျိဖးယံၤဒီး ယက့ၤကွၢ်ယ computer ဘျီ အဝဲယတၢ်စဲဘူးမး, ယ computer freeze န့ၣ် freeze ဘျီဒီး မၤတဘၣ်လၢၤဒီးလီၤ ယပဲမူဘၣ်ဆၣ်ခဲလၢာ် ဘၣ်က့ၤတဲကဒီး, နာ်က့ ယက့ၤကွၢ်ဒၣ် ယတဲတၢ်န့ၣ်တုၤဝဲဒၣ်လၢဖဲ Mariupol တၢ်သူၣ်ထီၣ်တဖျၢၣ်န့ၣ်မး နာ်က့ ယဟဲက့ၤဝဲနုာ်ကဒါက့ၤအသီတဘျီလၢ ယကဆဲးတဲအံၤတၢ် ယတဲတၢ်န့ၣ် ဘူးကတၢၢ်လံ နာ်က့ တကတၢၢ်တဝၢ်ဘၣ်နီၤ, ကဲလၢယ computer န့ၣ် အဝဲစဲဘူးအဃိသတးန့ၣ်နီၤ ယဟဲက့ၤဆဲးတဲကဒါက့ၤ ဒီးယမၤက့ၤအခိၣ်တီလၢ part 2 နီၤ. အဃိသတးန့ၣ် ဝံသးစူၤလီၤနီၤ, တမ့ၢ်ကီယတၢ်ကမၣ်က့ဘၣ် ကဲ computer တၢ်ကမၣ်နီၤ, အဝဲစဲဘူးလီၤ ယမၤတဘၣ်ဘၣ်ဒီး အဃိန့ၣ် ယဘၣ်က့ၤဆဲးတဲက့ၤအီၤ, ဘူးကဝံၤတဝံၤဘၣ်န့ၣ် အိၣ်က့ၤတစဲးဖိလီၤနီၤ. အဃိသတးန့ၣ်ဒီး နတဲဒၣ်ဒီးအကတၢၢ်ကတၢၢ် အခိၣ်မ့ၢ်တအိၣ်လီၤမၢ်ဖးထီလီၤက့နီၤ, ခီပညီ ပှၤတယာ်တဘၣ်ယံၤဘၣ်အဃိန့ၣ် ပဘၣ်တဲကတၢၢ်န့ၣ်လီၤဂာ်သးန့ၣ်လီၤ ဒီပုၢ်ဝဲၢ်နီၤ. အဃိန့ၣ် ယကဆဲးတဲကဒီးဝဲဒၣ် ယတၢ်ကစီၣ်လၢတနံၤညါအံၤလၢ လါအ့ဖြ့ၣ်21 သီ 2022 တဲဒၣ်န့ၣ် ခီဖျိလၢယ computer စဲဘူးအဃိန့ၣ် ယဟဲက့ၤဆဲးတဲကဒါက့ၤအသီတဘျီ, ဒီးယမၤဝဲဒၣ်အခိၣ်တီလၢ part 2 နီၤ, part 2 န့ၣ်လီၤ. အဃိန့ၣ် ဒီပုၢ်ဝဲၢ် ယတဲဒၣ်မ့ၢ်ကတဖဲ Mariupol တၢ်သူၣ်ထီၣ်တဖျၢၣ်န့ၣ် ဖဲလၢပှၤ Ukraine သုး ပှၤ Ukraine ထံဖိကီၢ်ဖိစဲဘူးတလၢန့ၣ် Putin မ့ၢ်ပှၤပာ်သံအီၤ ပှၤပံာ်တံၢ်ဝဲဒၣ်ခံခဲလၢာ်နီၤ, တလိၣ်လဲၤခးသံအီၤဘၣ် ပာ်သံအီၤသံတတၢ်လီၤနီၤ. အဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီး ယကဆဲးတဲကဒီးလၢဆူမဲာ်ညါ ယတၢ်ဘူးကတၢၢ်လံနီၤ ဒီပုၢ်ဝဲၢ်ဝံသးစူၤလီၤ. အဝဲဒၣ် ဘၣ်ဃးဒီး တၢ် ပတဲတ့ၢ်မးလၢမုၢ်က ယတဲဝဲဒၣ် Putin ပာ်ဖျါဝဲဒၣ်အတၢ်စုကဝဲၤဖးဒိၣ် missile ကျိဖးဒိၣ်လၢအကိးဝဲဒၣ်မံၤလၢ Centaur အခါန့ၣ်မ့ၢ်နီၤ, ဖဲဖဲန့ၣ်နီၤ အဝဲခးထီၣ်ဝဲဒၣ်ဝံၤန့ၣ် အတၢ်ပညိၣ်န့ၣ် မ့ၢ်ဝဲဒၣ်သိးလၢအဒုးပလီၢ်ဝဲဒၣ်ထံကီၢ်လၢ ထီဒါအီၤ ဃၣ်ဒိချၢသးအီၤ ဒီးထံကီၢ်လၢကနုာ်လီၤဝဲဒၣ်လၢ NATO ခဲခဲလၢအမ့ၢ်ဝဲဒၣ် Sweden Finland န့ၣ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ Finland န့ၣ် အတဲဝဲဒၣ်လၢ Finland န့ၣ် တဲဝဲဒၣ်လၢ ဒ်လဲၣ်ဂ့ၤဂ့ၤ ဒ်လဲၣ်ဂ့ၤမ့ၢ်နီၤ ဝဲဒၣ် Russia မ့ၢ်မၤပျံၤမၤဖုးနာ်က့ပှၤ ထဲလဲၣ်ထဲလဲၣ်နာ်က့န့ၣ် ပကနုာ်လီၤဒီးပကနုာ်လီၤလီၤနီၤ. ဘၣ်မနုၤဃိလဲၣ်နီၤ ခီပညီနုာ်လီၤမ့ၢ်ဂ့ၤ တနုာ်လီၤမ့ၢ်ဂ့ၤန့ၣ်နီၤ ခီမုၢ်တနံၤန့ၣ် ဘၣ်ယိၣ်ဝဲဒၣ်လၢအတၢ်ဟဲဝံၤန့ၣ် ကဟဲဘၣ်ဖုးဒ်သိးဒီး အဝဲ Ukraine ဘၣ်ဖုးအဃိန့ၣ်နီၤ အမ့ၢ်အိၣ်ဒံးကီးလၢ NATO member အကျါန့ၣ် ခီပညီ Putin မ့ၢ်မၤနၢၤအီၣ်ဃီၣ်နာ်က့ဒီး အဝဲဒၣ် NATO မၤစၢၤကသ့ဒ်နီၤ မ့တမ့ၢ်ဘၣ်ဟီဒီး Putin န့ၣ် ကပျံၤဘၣ်စ့ၢ်ကီး ကကၠီၣ်ဘၣ်စ့ၢ်ကီး NATO ကအိၣ်ဝဲဒၣ်န့ၣ်လီၤ. အဃိန့ၣ် ခီပညီ အဝဲဒၣ် Putin မ့ၢ်ပာ်ဖျါနာ်က့ အချံကဘီပှဲၤဘ့ၣ်လဲၣ် အကျိချံပှဲၤဖျၢၣ်လဲၣ်နာ်က့န့ၣ် Finland န့ၣ် သးဆီတလဲဘၣ်နီၤ ကနုာ်လီၤဒီးကနုာ်လီၤလီၤ. ဒီးဖဲလၢအဝဲဒၣ် Putin ပာ်ဖျါဝဲဒၣ်အကျိဖးဒိၣ်တခါန့ၣ် ဝံၤအလီၢ်ခံန့ၣ် ဖးဒိၣ်တခါအံၤဝံၤလီၢ်ခံန့ၣ်နီၤ အဝဲဒၣ် ယတၢ်ဂီၤတဘ့ၣ်ဒီးဟဲထီၣ်ဒီး ဟဲထီၣ် တၢ်ဂီၤတခါအံၤန့ၣ် ဝံၤအလီၢ်ခံန့ၣ်နီၤ အကဲဝဲဒၣ်လၢခီပညီ Putin ပာ်ဖျါထီၣ်ဝံၤလီၢ်ခံတၢ်ကစီၣ်ဟဲလီၤတဘျီဃီန့ၣ်နီၤ အမဲရကၤကီၢ်ခိၣ်လၢအမ့ၢ်ဝဲဒၣ် Joe Biden န့ၣ် တဲဝဲဒၣ်လၢ အဝဲဒၣ် Putin အတၢ်ခးထီၣ်ဝဲဒၣ် ခးလိဝဲဒၣ် ခးပျးဝဲဒၣ်ကျိဖးဒိၣ်တခါအံၤန့ၣ် တမ့ၢ်ဝဲဒၣ်တၢ်ထူထူဆါဆါဘၣ်မ့ၢ်နီၤ တမ့ၢ်တၢ်လီၤတိၢ်လီၤဆီဘၣ် ဘၣ်မနုၤအဃိလဲၣ် Russia န့ၣ် အတဲပာ်ဝဲတဘျုးနံၣ်လံလၢအကခးကွၢ်ဝဲဒၣ်အကျိဖးဒိၣ်တခါအံၤ ခီပညီအတဲကျၢၤဝဲဒၣ်ပှၤဝံၤလံမ့ၢ်နီၤ အဃိန့ၣ် တမ့ၢ်ဝဲဒၣ်တၢ်လီၤတိၢ်လီၤဆီဘၣ်နီၤ တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ်နီၤ Putin တဲကဒီးဝဲ sorry အဝဲ Joe Biden တဲကဒီးဝဲတထံၣ်လၢခီပညီ အတဲကဒီးဖါတံၢ် Putin တထံၣ်လၢခီပညီ အဝဲဒၣ် Russia န့ၣ်မ့ၢ် တဲဝဲဒၣ်အတၢ်ပျးနာ်က့ဝဲဒၣ်ဖဲလဲၣ်ပျးပျးအကျိဖးဒိၣ်ဖဲလဲၣ်တမံၤဖဲလဲၣ်မံၤဂ့ၤန့ၣ် တဲဝဲဒၣ် အတၢ်တနၢၤဝဲဒၣ် NATO ဘၣ်နီၤ သးနာ်ဝဲဒၣ်လၢ အတၢ်စုတၢ်ကဝဲၤမ့ၢ်ဂ့ၤ အသုးအသံၣ်သ့ၣ်တဖၣ်န့ၣ် လူၤဝဲဒၣ် NATO အခံတချုးဘၣ်နီၤ အဝဲဒၣ် Joe Biden တဲဝဲဒၣ်ဒ်န့ၣ်စ့ၢ်ကီးနီၤ ဒီးနလဲၤတဲကဒီးယဲန့ၣ် ပှၤသးပှၢ်ထီၣ်ဒီးတၢ်ဒီးနီၤ ဘၣ်ယိၣ်ဒိၣ်မး ဒီးကမၤနၢ်ကၠိတၢ်ဒီး အဃိသတးန့ၣ်ဒီး တဲအီၤတဲဝဲဒၣ်ဒ်န့ၣ်နီၤ ဒ်သိးယတဲန့ၣ်လီၤ ဒီးအဝဲဒၣ်မ့ၢ်ပှၤတၢ်အိၣ်ပှၤတပာ်ဖျါဘၣ် မ့မ့ၢ်လၢ Putin ဂၤဒီးအတၢ်အိၣ်တခါပာ်တခါ တၢ်အိၣ်ခံခါပာ်ခါ ဘၣ်ဆၣ်တၢ်ကအိၣ်ခူသူၣ်တဘျုးခါဒ်သိးပတဲန့ၣ်နီၤ အဃိန့ၣ်မ့ၢ် Joe Biden တဲဝဲဒၣ်န့ၣ်လီၤ ဒီးအဝဲဒၣ်မ့ၢ် အဝဲဒၣ် ပကတဲဒ်လဲၣ် Putin မ့ၢ်နၢ်ဟူဝဲဒၣ် Joe Biden တၢ်တိၤခါအံၤ မ့ၢ်အကဟဲက့ၤတဲကဒါက့ၤဝဲဒ်လဲၣ် ပတသ့ၣ်ညါဘၣ်နီၤ အဝဲဒၣ် Joe Biden တဲအီၤဒ်န့ၣ်လီၤ ဒီပုၢ်ဝဲၢ် ဒီး comment န့ၣ် ယကဖးလၢခံ ဝဲဒၣ်တၢ်ကစီၣ်အဂၤတခါန့ၣ် လၢ တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ US နီၤ ကီၢ်မုၢ်နုာ်န့ၣ် sanction နီၤ ဆီၣ်သနံး ဘဲအါထီၣ်ဝဲဒၣ် Russia အဘၣ်မ့ၢ်ဂ့ၤနီၤ အစ့တၢးတဘျုးဖျၢၣ် စ့တၢးဖးဒိၣ်နီၤ စ့တၢးဖးဒိၣ်တဘျုးဖျၢၣ် ဒီးအဝဲဒၣ် ပှၤ Russia ဖိအဂၤတဘျုးကယၤ ပှၤ Russia ဖိအဂၤတဘျုးကယၤလၢ အဝဲသူအီၤဝဲဒၣ် credit card visa တရၢန့ၣ်မ့ၢ်နီၤ USA သ့က့ၤဝဲဒၣ်အတၢ်တဘျုးကယၤန့ၣ်လီၤ. လၢဒုးသူဝဲဒၣ် credit card သ့ၣ်တဖၣ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒ်ဘၣ်ဃးလၢကျိဖးဒိၣ်တခါလၢ Putin ခးထီၣ်ဝဲခါန့ၣ် အဒုး အဝဲဒၣ် Joe Biden တပျံၤဘၣ်နီၤ, Joe Biden တဲဝဲဒၣ်လၢတမ့ၢ်တၢ်ထူးထူးဆန်းဆန်းဘၣ်နီၤ, မ့ၢ်ယဲဒ်ယပျံၤရၣ်, ယတဲလိၤလိၤလီၤ, တညီဘၣ်နီၤ, အဝဲဒၣ်အဃိန့ၣ် ယတဲကတၢၢ်က့ၤယတၢ်ကစီၣ်ဒ်န့ၣ်လီၤ, မုၢ်ကအုပဒီပုၢ်ဝဲၢ်ကွဲးယၤခီမုၣ်ခီမ့ၢ် ယဖးတချုးလၢၤဘၣ်, ယတဲဒၣ်လီၤပံာ်မနုၤမတၤနီၤ, အဃိန့ၣ် ဝံသးစူၤလီၤ ယဟဲက့ၤတဲကဒါက့ၤတအိၣ်မနံၤအါဘၣ်, အိၣ်လီၤ 4 မနံၤ 5 မနံၤလီၤ ဒ်လၢဘၣ်တဲကတၢၢ်န့ၢ်လီၤက့ၤသး ဒီးတၢ်ကစီၣ်လၢ ခဲမုၢ်ဆ့ၣ်ခဲတဆ့ၣ်မ့ၢ် update ဒံးအသးဒီး ပကဟဲတဲန့ၢ်လိာ်သးန့ၣ်လီၤ. အဃိန့ၣ်န့ၣ် တၢ်ဒုးဒုးဆူၣ်ထီၣ်လီၤ ခံဝီတဝီလၢ Donbas န့ၣ် အအိၣ်ဒီးတၢ်ရဲၣ်တၢ်ကျဲၤလၢကသ့ဝဲဒၣ် မ့ၢ်ဝံၤန့ၣ်ကသ့ကဒီးဝဲဒၣ်ကလံၤထံးနီၤ, အဃိန့ၣ်လီၤပျံၤဒိၣ်မး, ဒီးတၢ်စုတၢ်ကဝဲၤလၢအဝဲဆူၣ်ထီၣ်ဆူၣ်ထီၣ်လၢတၢ်ဆှၢဃီၤသ့ၣ်တဖၣ်န့ၣ် ခဲခဲခးလိာ်သးကိးမုၢ်နံၤန့ၣ်လီၤ ဒီပုၢ်ဝဲၢ်, ဒီးလၢ အဝဲဒၣ် တၢ်ဒုးတၢ်ယၤန့ၣ် ပမ့ၢ်တဲလၢပကနၣ်ဝဲဒၣ် Russia Ukraine အတၢ်ကစီၣ်န့ၣ် အဝဲဒၣ်ပှၤတနီၤနီၤကနၣ်မုာ်နီၤ, ပှၤတနီၤနီၤဒုးကနၣ်တမုာ်ဘၣ်မ့ၢ်, တၢ်ခါန့ၣ် အိၣ်လၢပှၤကညီတဂၤတဂၤဝါသနာဖီခိၣ် ပမ့ၢ်တဲလၢ တဘၣ်ဃူဘၣ်ဃးပှၤဘၣ်လီၤဒုးတမ့ၢ်က့ဘၣ်နီၤ, ပအိၣ်လၢဟီၣ်ခိၣ်ချၢခဲအံၤဒီတဖျၢၣ် အဝဲဒၣ်တၢ်ဒုးတၢ်ယၤန့ၣ် ကွၢ်ကွၢ်လၢခဲခဲလီၤနီၤ, သူပှ့ၤထီၣ် မ့ၢ်တၢ်အီပှ့ၤထီၣ် ဘၣ်ဃးခဲလၢာ်လီၤနီၤ, အတၢ်ဒုးတၢ်ယၤန့ၣ် မ့ၢ်ယံာ်န့ၢ်ယံာ်န့ၢ်လီၤန့ၣ် ကနးလီၤနးလီၤကထၢန့ၣ်လီၤနီၤ, ပဒီပုၢ်ဝဲၢ်လၢအိၣ်လၢ Europe သ့ၣ်တဖၣ်န့ၣ်ဒုး ဘၣ်ထံးအါတစဲးဖိန့ၣ်လီၤ ဒီပုၢ်ဝဲၢ်, ဒီးလၢခဲမုၢ်ဆ့ၣ် ပကဟဲက့ၤတဲနီၤသးတၢ်ကစီၣ် update လိာ်သး တၢ်ကစီၣ် original အ link လၢယကနၣ်အီၤသ့ၣ်တဖၣ်န့ၣ် ဒ်အညီနုၢ်အသိးလၢယ YouTube တၢ်ဂီၤမူအဖီလာ် description ဖဲန့ၣ် ယ share ဝဲဒၣ် ဒီးသုက့ၤကွၢ် သုလဲၤကွၢ်ဝဲဒၣ်သ့န့ၣ်လီၤ. တၢ်ဂီၤမူတၢ်ကျိသီၣ်မတၤသီၣ်အိၣ်ဖဲန့ၣ် အိၣ်ခဲလၢာ်လီၤနီၤ. တၢ်မ့ၢ်သးယဲယတ share ဘၣ် ယက share တၢ်လၢယ share န့ၢ် share န့ၢ်လီၤနီၤ. အဝဲဒၣ်ဒီးပကထံၣ်လိာ်ကဒီးသးလၢခံတဘျီ ဒီးဒီပုၢ်ဝဲၢ်မုၢ်ကအုလၢကွဲးန့ၢ်ယ comment န့ၣ် တဲဝဲဒၣ်လၢ ယဆီတလဲယဆ့ကၤလံနီၤ ဒီးပှၤတဲယၤကိးမုၢ်နံၤလီၤဒီး ယဘၣ်ဆီတလဲက့လီၤနီၤ. ယဆီတလဲဘၣ်ဒီး အဝဲဒၣ်တပ့ၤက့ဘၣ်နီၤ နသူတၢၤသူတၢၤလၢပှၤကွၢ်နၤယံာ် ပှၤကွၢ်နၤတမုာ်ဘၣ် ဒီးယဘၣ်ယၤယကၤဆ့ကၤသူကိးမုၢ်နံၤလီၤ ယ view အကျါန့ၣ်လီၤစှၤယဲနီၤ. ခဲလီၤယဆ့ယဂီၢ်ခီလၢခါလၢစဲးဖိနီၤ. ဒီးတၢ်ဘျုးလီၤ ပကထံၣ်လိာ်ဒီးသးလၢခဲမုၢ်ဆ့ၣ်လီၤ ဟါလၢနၤလၢကကိးဂၤဒဲး.